အဲၣ်ဆိအိၣ် USA ကဟဲက့ၤလီၤလီၤ. ဖဲဖဲဒုးကွၢ်နၤလၢအခံကိးဂၤန့ၣ်ဒ်, ယထီၣ်ဘးလၢအဘၣ်နီၤ. အံၤဒ်နီၤ ယဲၢ်ကျီနီၤဒ်နီၤ, ယဲၢ်ကျီနီၤအံၤနီၤ, နဖိဒိၣ်ခွါလၢ Sweden တဂၤ ဆၢဒိးအနၤကိၣ်ပှ့ၤနီၤဒ်နီၤ, ကသံၣ်ပှ့ၤကသီပှ့ၤနီၤ. ယၤနအ့ၣ်ထီၣ်ဖဲဖဲလၢ်, ဝဲၤကျိၣ်ဧၢ, နအိၣ်တ့ၢ်ဖဲနီၤ ကွၢ်န့ၢ်စၢၤနမုၢ်ဂၤအ့ၣ်နီၤ. မၤကီးဒဲဒ်ဝဲလၢယၤလီၤမးလၢ ယၤလၢဘၣ်နီၤ, okay, okay, hello, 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 ဂီၤနံၤနီၤ ဟဲလၢကိးဂၤဒဲး ဒီပုၢ်ဒီဝဲၢ်မုၢ်ဖါတံၢ်နီၤ, ဆၢကတီၢ်ခါခါန့ၣ် ဝံၤဒီးတထၢၣ်ဖိလံ တမၤဘူၣ်ပှဲၤပှဲၤ ဒီပုၢ်ဒီဝဲၢ်မုၢ်ဖါတံၢ်နီၤ, အဝဲဒီပုၢ်ဒီဝဲၢ်မုၢ်ဖါတံၢ်နီၤ ပကစးဟ့ၣ်တမၤဘူၣ်ဒီးလီၤနီၤ, မ့တမ့ၢ်ဘၣ်တမၤဘူၣ်အိၣ်အသီယံာ်အသီအါဘၣ်ဒီး ပက ပုၢ်ဖိဝဲၢ်ဖိမုၢ်ဖါတံၢ်သိးလၢ မုၢ်ဝဲဒၣ် မုၢ်ဖီစ့ဧါ, မုၢ်စ့ဖီဧါ ဘၣ်ဒီးတမၤဘူၣ်ဘၣ်ဒီး ယကၠီဒိၣ်လၢ အဝဲဒၣ်အဲၣ်ဂ့ၤ တမၤဘူၣ်အိၣ်လၢ Sweden ဘၣ်နီၤ, ဒီးအဝဲ ဖိ ဒုးညါတမၤဘူၣ်ဖဲနီၤ, ခီဖျိလၢအိၣ်တ့ၢ်ယံာ်လံအဃိန့ၣ် ပကဟ့ၣ်ဝံၤဒုးဟ့ၣ်တဲဂ့ၤနီၤ, Christmas မ့ၢ်ဘၣ်လီၤန့ၣ် ပဟ့ၣ်တမၤဘူၣ်တချုးလၢၤဘၣ်, ခီဖျိလၢပပုၢ်ပဝဲၢ်ကဟဲက့ၤလီၤ ဘၣ်ဒီး အဲၣ်ဆိကဟဲက့ၤကၠီနၤဝဲဒၣ် ဝဲဖီၣ်ခံခးဒ့ယ့ၤ ဝဲန့ၣ် ခိၣ်ဖျီယ့ၤ မဲၢ်ကးယ့ၤ လီၤန့ၣ်လံလါ ဟးဖါတံၢ်အါဘၣ်လံနီၤ, okay, အဲၣ်ဆိအိၣ် USA ကဟဲက့ၤလီၤလီၤ, ဖဲဖဲဒုးကွၢ်နၤလၢအခံကိးဂၤန့ၣ်ဒ် တၢ်ကဒါယ့ၤ ဘၣ်ဒီး မ့မ့ၢ်ဟဲကၠီဟဲဖံးဖိဒီး အဝဲကဟဲလီၤထီၣ်ဒီးနၤဘၣ်န့ၣ်မးဒီး မၤပျံၤဧါ, နကၠီဟဲဖံးဖိမူဒံးခါ နကၠီဟဲဖံးဖိမူဒံးခါဒီး ဒီးလံထံၣ်နၤတၢ်ဒီးအသံလီၤနပျံၤအီၤန့ၣ်, မံဒီးနမံဘူးအံၤန့ၣ်, နမၤဘၣ်ပျံၤနီၤ, အဃိန့ၣ်ဒီး တုၤလၢဝဲဒၣ်အံၤနီၤ, ဝဲဒၣ်ပဟ့ၣ်ထူၣ်ဆူၣ်ထီၣ်မၤဘူၣ် မ့တမ့ၢ်န့ၣ် ပုၢ်ဖိဝဲၢ်ဖိမုၢ်ဖါတံၢ်ကအ့န့ၢ်ဘၣ်လီၤ ပှ့ၤထီၣ်ဘၣ် ကိးခါဘၣ်ကဆိၣ်ဘၣ်လီၤနီၤ, ကဲကီးပဟ့ၣ်တမၤဘူၣ်အိၣ်တ့ၢ်ယံာ်မးနီၤ, အဃိန့ၣ် ပကမၤဆိနီၤ ဒီပုၢ်ဒီဝဲၢ်မုၢ်ဖါတံၢ်တၢ်ဘိးဘၣ်သ့ၣ်ညါနီၤ, ပတုၤဆိတမၤဘူၣ်လံနီၤ လၢပကဟ့ၣ်ဝံၤဝဲလၢအအိၣ်တ့ၢ်လၢဆၢအံၤ မ့ၢ်ဝံၤလီၤမး, ဘၣ်ဒီး မ့မ့ၢ်က Christmas ဒီး မ့ၢ်သးလၢ Christmas ခါဒီး ပဘၣ်ဟးတပုၢ်တဝဲၢ်ဟဲက့ၤလီၤ ဘၣ်ဘၣ်ဒီး အဲၣ်ဆိသ့ၣ်ကဟဲက့ၤကၠီတမၤဘူၣ်က့ ပဘၣ်ဟးဂီၤ, ဘၣ်ဒီးယပုၢ်လၢကဟဲက့ၤလီၤ ယဘၣ်ဟးဂီၤ ဘၣ်ဟဲက့ၤဟ့ၣ်တမၤဘူၣ်သးလၢ ဘၣ်ဟးဂီၤလၢလၢမးအဃိနီၤ ပတၢ်ဟီဒီးပကမၤလၢဆိ ကၠီလၢ ကၠီလၢ နကၠီလၢ, ဟဲကိးန့ၣ်မုၣ်ကနီၤတဂၤယဲဒ်ဝဲ, အဃိန့ၣ် ပဘၣ်မၤလၢဆိမးယဲနီၤ, အဃိန့ၣ် ပကမၤလၢဆိတမၤဘူၣ်အဃိန့ၣ် ပကလဲၤဟ့ၣ်စးအနံၤခဲနီၤ ပဟးလံနီၤ, ဟးလီၤန့ၣ် ပက ဘျီပပ့ၤဆိတမၤဘူၣ်နီၤ, ပမ့ၢ်ဆှၢလီၤဘၣ်ဒီး ခဲအံၤကစၢၤကူသး ကစၢၤကူသးအါထီၣ်ဘျီဒီး ပဟးမ့ၢ်တချုးဘၣ်ဒီး အကွၢ်ကးမးနီၤ, ပကမၤ Christmas အဖိအမဒုဖိအဘိးလံမးနီၤ အဃိန့ၣ်, အဃိန့ၣ် ဒါနအူဝဲကွဲးလၢတၢ်သယုၢ်သညိဝံၤနီၤ ကဲဝဲယဲဒဲးနီၤ, တကဲဒံး, အူဝဲထံဒီး အိၣ်ကဲယဟီလဲၣ်, ထီလီၤအူဝဲ လၢဟ့ၣ်ဆိတၢ်မၤဘူၣ်လၢဖါတံၢ်တဂၤနီၤ, ဝဲနကၠီအဲၣ်ဂ့ၤနီၤ အိၣ်လၢအမံၤလၢ Love Group မး မ့မ့ၢ်လၢ Facebook မံၤနီၤ အအိၣ်လၢ Sweden တပၤန့ၣ် အဝဲဒၣ်ဆှၢတၢ်မၤဘူၣ်လၢဒ့မုၣ်တဂၤလၢဘၣ်ကွၢ်ဒံး ဘၣ်ကွၢ်က့ၤအပၢ် ဘၣ်ဒီး အမိၢ် အပၢ်န့ၣ်မဲာ်ချံထံၣ်တၢ်ဘၣ် အဖံ အမဲာ်ချံထံၣ်တၢ်ဘၣ်သးနၤမးနီၤ, ဘၣ်ဒီးအမိၢ်ဟီဒုန့ၣ် အဝဲဘၣ်ကလံၤမးနီၤ, ဘၣ်ဒီးန့ၣ် အ့ၣ်ဆါလၢဟံၣ်ပူၤ အိၣ်လၢဟံၣ်ပူၤ အ့ၣ်ဆါဟံၣ်ပူၤအဃိန့ၣ်နီၤ, ပကလဲၤဟ့ၣ်ဂံၢ်ဘါဝဲဒ့မုၣ်တဂၤန့ၣ် ဖဲကလဲၤထီၣ်ဘီကီးန့ၣ်မးနီၤ, အကၠီ အကၠီလၢ အကၠီအိၣ်လၢ Sweden န့ၣ် မၤစၢၤဝဲဒၣ်နီၤ အဃိန့ၣ်န့ၣ် ပှၤဖးလံလဲၤလဲၤကံလၢန့ၣ်ဒဲး နကွၢ်ခီၣ်ဖံးခီၣ်ဖျီၣ်နပှ့ၤလၢခီၣ်ဖံးခိၣ်တဆံသ့ၣ်ကျၢ်လီၤ လၢပဟဲတၢ်တဝီဟဲတဝီမလဲၣ်လၢပူၤ, ဟဲတဝီဟဲတဝီမလဲၣ်လၢ, ပှၤတၢ်မ့ၢ်ဘၣ်ယၤတဲပျီဝဲလၢတဝီဖိနီၤ, ပျီလၢတဝီဖိနီၤ, ဝဲဒံ ဝဲဒံ ဝဲဒံဧၢ, ဝဲဒံဧၢ, မၤတ့ၢ်ယၤဒံ မၤတ့ၢ်ယၤ ဝဲဒံဧၢ, မၤတ့ၢ်လၢယၤ ယဟံးန့ၢ်တြီမၤဘူၣ်တဘၣ်ဒံး, ဂဲၤဆၢထၢၣ်က့ၤလီၤဘၣ်နီၤ. ဆိက့ၤအီၤဒံး, တၢ်လီၤဝါလၢနီၤ, ဆိက့ၤအီၤ, ယမၤယလီၤဘၣ်ဟ့ၣ်မၤလီၤဒိၣ်နီၤ, တၢ်မုၢ်ဂၤဧၢ, မၤပ့ၢ်ယၤန့ၣ်, ပ့ၢ်ဘၣ်နီၤ, အ့ၣ်ဆၣ်န့ၣ်လိာ်ပံ, ယဖၢဝ့ၢ်နီၤ, ယတၢ်ဝံတၢ်နါဆိက့ၤကိးဂၤဒဲးလီၤနီၤ, ဒီးနဖိမုၣ်မး, လဲၤကွၢ်ကျီၢ် ကဲဆ့ၣ်နီၤ သူဝဲဒၣ်နဆ့ၣ်နီၤ, ဒီးလၢအံၤတံၤဃီဒီး, တဲအီၤတကဲဒီးဆ့ၣ်နီၤတကဲဒီးနကွၢ်မၤယလီၤ, ပဟဲတထံၣ်အဖိနီတဂၤ, ဝဲဒၣ်, ကၠီဝဲဒၣ်တထံၣ်လၢအဖိနီတဂၤဒီး, နာ်က့ပကဟ့ၣ်လီၤပာ်ဖဲလီၤ အဖိမုၣ်ဘၣ်သ့ၣ်သ့ၣ်ကလဲၤကွၢ်ကျီၢ်မးနီၤ, အဃိန့ၣ် အဝဲဒၣ်ပကဟ့ၣ်လီၤအီၤဒီး, ဒ်န့ၣ်နတဲတၢ်ကဲလၢၤဘၣ်လံနီၤ, ဘၣ်လဲၣ်ဒံး, တဲထီၣ်ဘးလၢအဘၣ်နီၤ, တဲထီၣ်ဘးလၢဘၣ်, အဃိန့ၣ်, တဘၣ်ဟ့ၣ်ပလီၢ်ဂၤလီၤလၢဝဲ ယဝဲမၤတက့ၢ်နီတဂၤဒီး လၢမၤတဘၣ်လၢၤဒီးဘၣ်တဲကဲလီၤ, ယကဟ့ၣ်လီၤပာ်ကၠီၤလီၤဒ်ကဲနီၤ, ယမုၢ်ဂၤဒီးလၢနၤတဲတၢ်ကျဲဘၣ်ဝဲ, အဝဲန့ၣ် အ့ၣ်လီၤလဲၤလံမး အဝဲမၤသးအဝဲနၢဆူၣ်စဲးဃီဒီး ပကိးကသါန့ၢ်မး, အဃိန့ၣ် အဝဲဒၣ် နပျ့ကဲမး မၤလံဖါတံၢ်ဟီနီၤ, ယနအ့ၣ်ဆါယဲအီၤန့ၣ်, အ့ၣ်ဆါယတၢ်ကိၢ်ထီၣ်ယဲဒဲနီၤ အဝဲနၤချုးနီၤနီၤ, ဘၣ်ဒ် နဖိဒိၣ်တဂၤနီၤ အိၣ်လၢ Sweden န့ၣ်, နဖိဒိၣ်တဂၤ အိၣ်လၢ Sweden န့ၣ် အမံၤလၢ Facebook အဝဲပှၤကိးမံၤလံ တအဲၣ်ကိးမံၤကိးသၣ်ဘၣ်နီၤ ကီးကိးမံၤစဲးဖိနီၤ အမံၤလၢအဲၣ်ဂ့ၤနီၤ, အဲၣ်ဂ့ၤ အဝဲဒၣ် Facebook မံၤလၢ Love Good နီၤ အဲၣ်ဂ့ၤ Love Good လီၤဝဲ အဲၣ်ဂ့ၤအဲၣ်ဝါလီၤဝဲနီၤ, အဃိန့ၣ် အဝဲ အဆၢက့ချၢကၠီနကျးသၢမၢနီၤ နကျးသၢမၢန့ၣ် တဲဝဲဒၣ်လၢ တဲဝဲ တကျးသၢမၢနီၤ တဲထုးထီၣ်တၢ်လဲၤတၢ်က့ၤကီၢ်န့ၣ် ကွၢ်လၢနတူလီၤမးနီၤ ယထုးထီၣ်တၢ်တမၢဘၣ်နီၤ, ယထုးထီၣ်တၢ်တမၢလၢတၢ်လဲၤတၢ်က့ၤကီၢ်နီၤမး, လၢယဟးတပှဲၤစံဝဲကမၢ, အဃိန့ၣ် လၢက့လၢအိၣ်တၢ်တကျးခံမၢ ယလဲၤလၢက့ပယီၤန့ၣ် န့ၢ်ဝဲ 14 ကလီၢ်ဒီး 7 ကလးနီၤ တကျးခံမၢ 14 ကလီၢ် 7 ကလးခံမၢ, 14 ကလီၢ် 7 ကလးခံမၢနီၤ, အဃိန့ၣ် ကၠီအဲၣ်ဂ့ၤနီၤ အဝဲဒၣ် နတၢ်မၤဘူၣ်ဟး နဟ့ၣ်လီၤဖဲဖဲဒ့မုၣ်ဖိတဂၤဃီလၢကလဲၤထီၣ်ဘီကီး လဲၤဘၣ်ကွၢ် ပာ်လၢဆိက့ဂၤန့ၣ် အပာ်ထီၣ်ဆၣ်ဟံၣ်ဟဲက့ၤတုၤမဟါကီးလီၤနီၤ, အဃိန့ၣ် ထီၣ်ဆၣ်ဟံၣ်မဟါက့ၤတုၤမဟါကီးလီၤ အဝဲဒၣ်ယကွၢ်မၤမၤပ့ၢ်ဘၣ်, တုၤလဲၤထီၣ်ဆၣ်ဟံၣ်မဟါကီးအံၤလၢ မဟါပျၢ်နီၤ, အဝဲဒၣ်ဒီး အကစၢ်ဒ်တအိၣ်ဘၣ်မး, ဒ့မုၣ်တဂၤဃီလၢကလဲၤဘီကီးန့ၣ် ဟီဒ်န့ၣ် အဝဲဒၣ် ဒ်ယဟဲဘၣ်လံအဃိန့ၣ် ကပာ်တ့ၢ်က့ၤနအိၣ်လီၤနီၤဒ်နီၤ, ပာ်ဃာ်လီၤန့ၣ် မ့ၢ်ဖိမုၣ်ပှၢ်ကနၤကိၢ်ဖိနီၤဖိနီၤ, တၢ်အီၣ်လၢနဂံၢ်န့ၣ်ဘၣ်နီၤ. အဃိန့ၣ် ဝဲဒၣ်န့ၢ်ဝဲဒၣ် 14 ကလီၢ်ဒီး 7 ကလးတခံမၢနီၤ, ကၠီဂ့ၤနတၢ်မၤဘူၣ်ဟးဘူသးစူၤ, ခါခီဖျိလၢဟံၣ်ဖိဃီဖိတၢ်ဂ့ၢ်ကျိၤကဲမဟါကတီၤန့ၣ်နီၤ, အဃိန့ၣ် ဟီဒ်န့ၣ် ဝဲဒၣ်ယဟးတချုးယဘၣ်နီၤ, ခီဖျိလၢ အဝဲအတံာ်တာ်ယံာ်ကဲလၢဆိကမိၣ်နီတမံၤ တၢ်မၤဘူၣ်န့ၣ်အိၣ်ဂ့ၤဂ့ၤဝါဝါလဲၣ်လဲၣ်လီၤ, တၢ်မၤဘူၣ်ဒီးယီၤညါလံနီၤ, တၢ်မၤဘူၣ်ပှဲၤနီၤ, အဃိန့ၣ် အဝဲဒၣ် တၢ်မၤဘူၣ် ဝဲကၠီဂ့ၤ နတၢ်မၤဘူၣ်န့ၣ် ယကဟ့ၣ်လီၤဝဲဖဲဖဲန့ၣ် 5 ကလီၢ်မးနီၤ, စ့ပယီၤ 5 ကလီၢ်န့ၣ် ကပာ်လီၤဝဲဖဲခါန့ၣ် 4 မၢဘျဲၣ်မး 5 ကလီၢ်နီၤ, လၢ အဝဲတၢ်ဒ့မုၣ် အအိၣ်တ့ၢ်ဒၣ်တဆံ အအိၣ်တ့ၢ်ဒၣ်ဒံး ဝဲဒၣ် အိၣ်တ့ၢ်ဒၣ်တနီၤခါန့ၣ် ကဟ့ၣ်ဝဲညီသးလၢနတဲဒၣ်ဘၣ်လၢပှၤလီၤလုၢ်လီၤတီၤလီၤဃၣ်ဃၢၤဝဲလၢလၢဝဲတၢ်မၤစၢၤဃၣ်ဃၢၤမးနီၤ, ယတၢ်ဂ့ၢ် 5 ကလီၢ်န့ၣ် ယကလီၤလံတံၢ်လီၤနီၤ, ခီဖျိလၢတဲအါအါလၢၤဘၣ်, ခီဖျိလၢဂၤဂၤလၢ အဝဲဒၣ်တဲဒၣ်သီၣ်လၢၤဘၣ်မး တဲဒၣ်မၤတ့ၢ်လၢၤဘၣ် ကစၢ်ဘၣ်သးကူန့ၣ်ကူန့ၣ်နီၤ, အဃိန့ၣ် တၢ်မၤဘူၣ်ခါန့ၣ် အဝဲ ပှ့ၤဝဲဒၣ်အီၣ်တၢ်အီ ဘၣ်ဒီးကသံၣ်ပှ့ၤကသီပှ့ၤ ဘၣ်ဒီးဖိမုၣ်ကသူကဆှၢစဲးဖိနီၤ, သနာ်က့လၢမဟါကီးတၢ်မၤဘူၣ်ဖဲယဟ့ၣ်အီၤတခါန့ၣ်ဟီဒုန့ၣ် အဝဲဒၣ် အသူဝဲလၢာ်လံ လဲၤလၢဆၣ်ဟံၣ်မးနီၤ, အဃိန့ၣ် တံၤဧၢ အံၤဒ်နီၤ 5 ကလီၢ်နီၤဒ်နီၤ, 5 ကလီၢ်နီၤအံၤနီၤ, နဖိဒိၣ်ခွါလၢ Sweden တဂၤ ဆၢဒိးအနၤကိၣ်ပှ့ၤနီၤဒ်နီၤ, ကသံၣ်ပှ့ၤကသီပှ့ၤနီၤ. တၢ်ဘျုးနီၤ, အဆိချ့မၤထီၣ်ထီဒီး ထူဖၣ်တၢ်ကဲထဲခဲန့ၣ်လီၤမးနီၤ, ဂဲၤကၢ်လီၤဘှံးလံနီၤ, မၤဘၣ်ကိးမးကိးဆၢတၢ်လၢၤဘၣ်အဃိန့ၣ်နီၤ, အဃိန့ၣ် ကၠီဧၢ မ်ယဆိၣ်ဂ့ၤနၤမၤန့ၢ်ကဲပူၤဒုၣ်ပူၤဒါနီၤ, နတဲနီၤ တိၢ်မၤဘူၣ်န့ၣ် အဝဲဒၣ်ဟဲလီၤတုၤလံနီၤ ဖဲယဲၢ်ကလီနီၤ, အဝဲဒၣ်ယဲၢ်ကလီလၢက့ပယီၤနီၤ, တမ့ၢ်ယဟဲဃုကလီ ယဟဲဃုကလီနီၤ, ဃုကလီကဲဝဲယဲၢ်မၢဘျဲၣ်နီၤ, ဃုကလီ ယဲၢ်ကလီနီၤ, တခါအံၤ ဖိဒါဟဲက့ၤလီၤ ဟ့ၣ်လီၤနဖိဒါနၤလံနီၤ, အပှ့ၤတၢ်နီၤ, တၢ်တကလီၢ်ဒ်ကဟဲလၢမုၢ်ဂၤ, အဝဲဒၣ်တၢ်ခဲအံၤ ပကဟ့ၣ်အီၤဃုကလီမ့ၢ်မ့ၢ်မူဃိဒီးတၢ်ဆါ ဒ်တၢ်ပ့ၢ်ပှၤဖးဒိၣ်ယၤဒ်န့ၣ်နီၤ, ဝဲယၤဧၢ, နန့ၢ်ဆါလဲၤလိာ်န့ၣ်, အ့ၣ်ဆါလဲၤလိာ် နမိၢ်သးညၣ်ယၤယၤ, မိၢ်သးညၣ်ကဲလၢၤဘၣ်န့ၣ်နီၤ, ဟးသ့ဃ့သ့ဘၣ် ယမိၢ်အ့ၣ်ဆါလီၤ, ယၤနအ့ၣ်ဆါဖဲဖဲလၢ်, တၢ်ဖဲနီၤ, ဝဲၤကျိၣ်ဧၢ, နအိၣ်တ့ၢ်ဖဲနီၤ ကွၢ်န့ၣ်စၢၤနမုၢ်ဂၤအ့ၣ်နီၤ, အဃိန့ၣ် အဝဲဒၣ်ယမုၢ်ဂၤဒီးနၤတချုးယံၤ အဝဲ တၢ်အ့ၣ်ဆါဖၢလူယၤကလံၤဖၠးယၤဒုး နကဲနီၤ အဝဲဒၣ် ယကဟ့ၣ်အီၤဃုကလီမးနီၤ အဝဲဒၣ်နတမၤဘူၣ်ခါနီၤ အဝဲဒၣ် အဝဲ ကၠီအဲၣ်ဂ့ၤနီၤ တမၤဘူၣ်န့ၣ် အိၣ်တဘူးဘၣ်ကၠီ အိၣ်လၢ Sweden ညါ စိတမၤဘူၣ်လံအိၣ် ဘၣ်ဒီး Sweden စိမၤဘူၣ်လံအိၣ် အိၣ်ကၢ်ဂီၤလီၤဘၣ်ဒီး Sweden နီၤ နာ်က့ ကၠီဆိဝဲဒၣ် အိၣ်လၢ Sweden နီၤ တမုၢ်ဂၤဧၢ, ယနမိၢ်သးညၣ်ကိၢ်မ့ၢ်ယၤ ညၣ်မ့ၢ်ယၤဒဲး, အဃိန့ၣ် နလီၤဝါလၢလၢမ့ၢ်ယၤ, အံၤနီၤ တၢ်ခါအံၤနီၤ ညၣ်ပှ့ၤနီၤယၤနီၤ, နဖိဒိၣ်ခွါ နဖိဒိၣ်ခွါအိၣ်လၢ Sweden ယၤန့ၣ် ဆၢဒိၣ်နၤညၣ်ပှ့ၤနီၤ, ကသံၣ်ပှ့ၤကသီပှ့ၤနီၤ, မ့မ့ၢ်ယၤ ပှၤတၢ်ဆူးတၢ်ဆါရ့ဒိၣ်မး ဒီပုၢ်ဒီဝဲၢ်မုၣ်နီၤ ဝဲဒၣ်နီၤ, ဝဲဒၣ် တၢ်ဆူးတၢ် ခီဖျိလၢပဟဲက့ၤဟ့ၣ်လီၤဟ့ၣ်လီၤလၢအဖိမုၣ်ဒီး အဖိမုၣ်အီၤဒီး အလဲၤကွၢ်ကျီၢ်မး အဃိန့ၣ် လဲၤကွၢ်ကျီၢ်အဃိန့ၣ် ပလဲၤဃုတဘၣ်ဘၣ်မး အဃိန့ၣ် ပဃုကွၢ်ကျီၢ်တဘၣ်ဘၣ်အဃိန့ၣ် အဝဲဒၣ် ပကမၢဒိၣ်ဖုအိၣ်တ့ၢ်ဖဲနီၤ ဒိၣ်ဖု, ဒိၣ်ဖုအိၣ်တ့ၢ်သုကမုၢ်အံၤနီၤ, ဟါ, မၤဘၣ်နီၤ, အဒါ, အိၣ်တ့ၢ်ဖဲနီၤ သုကမုၢ်အံၤနီၤ, မၤယိၣ်ဘၣ်နီၤ, မ့ၢ်မၤသ့ဝဲကမုၢ်အံၤမ့ၢ်တၢ်မၤဘူၣ်မၤဘါ ယဖီတံၢ်အီၤ ဖီတံၢ်, မ့ၢ်ယမ့ၢ်ထံၣ်သးလၢမုၣ်ကနီၤ ဒိၣ်ဖုအိၣ်ပူၤပှၤ, ထံၣ်မုၣ်ကနီၤ ဘၣ်ဃးတၢ်ဂ့ၢ်တၢ်ကျိၤယဲ ဒိၣ်ဖုတၢၢ်လံ. အဃိနီၤ ယတဲဒီပုၢ်ဒီဝဲၢ်နကိးကိးဂၤနီၤ, ဒီးလၢပှၤလၢ တၢ်အိၣ်ဆူၣ်အိၣ်ချ့လၢအရ့ဒိၣ်မးနီၤ, ဒီးလၢနကွၢ်ယဖါတံၢ်ဒီးယမုၢ်ဂၤတဂၤဒီး မ့မ့ၢ်အိၣ်လၢအဖိမုၣ်လီၤလၢဖးနၤယါ အဖိမုၣ်ဟီဒီး ဘၣ်ကွၢ်ဆၢၣ်မဲာ်ဝဲ အမိၢ်သ့ၣ်အိၣ်ဆူၣ်ဆူၣ်ဂီၤဘၣ် အပၢ်သ့ၣ်အိၣ်ဆူၣ်ဘၣ် ဖးနၤယါ ဖါတံၢ်တဲအသီၣ်ဒိၣ်ဒိၣ်လၢၤဘၣ် တဲအသီၣ်ကူနံၤကူနံၤလီၤအဃိန့ၣ်နီၤ, ဘၣ်တၢ်ဆိကမိၣ်ဒီး ပဟဲဆှၢထီၣ်မၤဘူၣ်ခါဒီး ချ့ကဲးဒီး မ့ၢ်ဟဲဆှၢမ့ၢ်ယံာ်မ့ၢ်ယံာ်ဒီး ဘၣ်သ့ၣ်တၢ်အိၣ်သးဒီးဘၣ်ဂီၢ်မးနီၤ, အဃိန့ၣ် တၢ်ဘျုးဖးဒိၣ်လီၤ ဂဲၤဝဲဒၣ် ကဲဂ့ၤနီၤ ဒီးဟံၣ်ဖိဃီဖိမၤဆိၣ်ဂ့ၤနၤလၢဖိလံၤကိးဂၤဒဲး, တဂၤဒီးဘၣ်ယအဲၣ်ဒိးတဲပုၢ်ဖိဝဲၢ်ဖိအသိးလၢ ယပုၢ်ယဝဲၢ်သိးလၢအိၣ်လၢ USA ဧါ ထံကီၢ်ခီၣ်ဃၢၤမးနီၤ, လဲၤသူၣ်ဘီၣ်သးစၢ်န့ၣ် သ့ဖိမ့ၤဖိလၢမၤဖဲကြၢးဖဲကြၢးနီၤ အီၣ်ဒ်သိးယၤတဂ့ၤ, မ့ၢ်ယၤဒ်ထံၣ်တၢ်ယဲဒ် ယတၢ်အိၣ်ဆူၣ်အိၣ်ချ့ကီၢ်ဒီးဘၣ်ဖျးလီၤဘၣ်ဒီးနီၤ, ဖျးတၢ်မ့ၢ် အီဖျးအီဖျး ဖျးဖဲ အီဖဲကြၢးကြၢးမးနီၤ, ပူၤဘျီပူၤဘျီလီၤမး ယံာ်ယံာ်ဝဲတဘျီမး တၢ်အိၣ်ဆူၣ်အိၣ်ချ့ မ့ၢ်ဘၣ်ဒိဒီးပှၤနဖံးအီၣ်မးကဲဘၣ်အဃိန့ၣ်, ယတဲသုမး ယဟ့ၣ်ကူၣ်ဖးသ့ယဘၣ် ယမ့ၢ်ထံၣ် ယထံၣ်တၢ်ယဲဘျီ ယမ့ၢ်တဲသုလၢ အီက့ၤဖဲကြၢးဖဲကြၢးယါနီၤ, နဒၣ်လၢဒီး နတၢ်ယဲဘျီယတဲ အဝဲဒၣ်ယကသဲးအီၤခံပူၤဒီး အဝဲဒၣ်ဒီး ဆီၣ်ထိၣ်ဘိလီၤဒီးမၤ နၢ်ဟူယဲနီၤ, နၢ်ဟူယဲန့ၣ် နၢ်ဟူ, တၢ်သဲးအီၤခံပူၤဆီၣ်ထိၣ်ဘိယဲနီၤ အခဲကဲတဲလၢကနီၤ, အဝဲဒၣ် လၢတၢ်ဘျုးတၢ်ဖှိၣ်ကိးဂၤဒဲးလီၤ ပကက့ၤဆိထံၣ်ဒီးနီၤ, ဝဲတံၢ်ဧၢ, ပက့ၤဆိထံၣ်ဒီးနီၤဒ်နီၤ, ဟ့ၣ်လီၤက့ၤဖိမုၣ်ဒါနီၤဒ်နီၤ, တၢ်ဘျုးဘျုး ဆိချ့လီၤဒ်နီၤ, အိၣ်ဆူၣ်ထီၣ်က့ၤချ့ချ့နီၤဝဲနီၤ,